စ့ၣ် အစုဒ့ကွီၤန့ၣ် ဖီၣ်ကါအံၤ ဖီၣ်ကါအံၤ စုဒ့ကွီၤန့ၣ် ကဲ နစုထွဲန့ၣ် ဖီၣ်ပှၤလၢ နဃၢၤတဂၤန့ၣ် အစုစ့ၣ် ကဲ ဆိကဝီၤလီၤကဒါအံၤန့ၣ် ပမၤလၢပဂီၢ်ဝဲယၤ န့ၣ်မ့ၢ်န့ၢ်မ့ၢ်အမၤဝဲ ဘၣ်ဘၣ်က့ၤ ဖီၣ်စုဘၣ်လံ အခိၣ်အနၢ်နတဲဒၣ်န့ၣ် အဝဲဖီၣ်ဝဲန့ၣ်အီၤလီၤ. လၢနစုထွဲတခီန့ၣ် နဖီၣ်ဃာ်တၢ်စုတၢ်ကဝဲၤ ဘၣ်က့ယဲဒီးမုၢ်ပှၤစံၣ်ပှ့ၤဒ့ဝဲသုး ပှၤသုးဖိတဒူၣ်န့ၣ် လၢနစုထွဲတခီန့ၣ် နဖီၣ်ဃာ် ပတဲလၢကျိဒိၣ်မ့မ့ၢ်သုးဖိဒုနီၤ နဖီၣ်ဃာ်ကျိ တၢ်ဆၢလၢနစုစ့ၣ်တခီဒုန့ၣ် ပှၤဖီၣ်တဂၤန့ၣ် အိၣ်ဒီးနခံနပှၤ နသုးခိၣ်ယီၤအိၣ်ဖဲန့ၣ် လၢဖီၣ်ဃာ်နစုန့ၣ် နသရၣ်အိၣ်ဖဲန့ၣ် နသုးဖိအိၣ်ဖဲန့ၣ် လၢနစုထွဲန့ၣ် ဖီၣ်ဒီးတၢ်စုကဝဲၤတခါ တၢ်စုကဝဲၤဒ်သိးပတဲကျိန့ၣ် အဃိန့ၣ် နၤန့ၣ် နၤန့ၣ် နၤတဂၤစူၤလၢယတဲခဲနၤန့ၣ် ယတတဲဝဲယတယိၤထီၣ်တမံၤဘၣ်. နၤန့ၣ် နကဲသုးခိၣ်ဖဲန့ၣ် အဒိၣ်ကတၢၢ်လီၤ. အဒိၣ်ကတၢၢ်တဂၤလီၤ. ပှၤဒိၣ်ကတၢၢ်တဂၤလီၤ. ပှၤလၢအဂၤဃုဂၤန့ၣ် ပှၤဂၤဃုဂၤတကးဘၣ်န့ၣ် သုးဖိန့ၣ်အိၣ်ဒီဒူၣ်ဒံးလၢအံၤ ဒီဒူၣ်ဒံးယၤလၢတၢ်အံၤအိၣ်ဃီဒၣ်ဒီဒူၣ်ဒံး ပှၤဂၤဒူၣ်န့ၣ် နပျဲလဲၤလဲၤလီၤဆံးန့ၢ်နၤ နလဲၤအတီၢ်ပူၤနၤလၢ တၢ်မၤအသးလၢ စီၤဘးအူကၠံ ဟဲထီၣ်တုၤဖဲထူၣ်ကီၤကိ ကခီထံတခီလၢၤဘၣ်. တခီလၢၤဘၣ်. လဲၤခီလၢၤဘၣ်. ပယီၤဟဲဝါဒီး ပယီၤဟဲဝါလံ. ခဲအံၤန့ၣ် သုတဒူၣ်အံၤန့ၣ် ပယီၤဟဲဝါသုလၢယံလံ. ပတဲန့ၣ်ပယီၤလီၤ. ဝါသုလၢကၠီသုဟးထီၣ်န့ၢ်လီၤ သုစံၣ်တန့ၢ်လၢၤဘၣ်. ပယီၤကိးထီၣ်ဟ့ၣ်သု ယဟ့ၣ်သုတၢ်ဆၢကတီၢ် 5 မံးနံးလီၤ ဟဲက့ၤပာ်လီၤက့ၤသုတၢ်စုကဝဲၤ. ပယီၤကိးထီၣ်ဟ့ၣ်ဆူၣ်ဂ့ၤ surrender ဟ့ၣ်ဃာ် ယဆိကမိၣ်ဘးအူကၠံန့ၣ် မ့ၢ်ပှၤကိးယၤယၤသ့ဘၣ် ဘၣ်သ့ၣ်သ့ၣ် အါလီၤ. အဃိန့ၣ် ယကဟ့ၣ်တၢ်ဆၢကတီၢ် 5 မံးနံးလီၤ လၢပှၤယဲၢ်ဂၤအံၤ သုကမၤတၢ်ဆၢတဲာ်ယဲၢ်လဲၣ် သုကပာ်လီၤအံၤ သုတၢ်ကၠိဝဲဒၣ် သုကခီၣ်ဆၢဧါ သုကမၤယဲၢ်လဲၣ် သုကကူၣ်ထီၣ်ဖးလီၤမတၤဒ်လဲၣ် သုကတဲမတၤ ကွၢ်လၢသုကမၤန့ၣ် နကဲခိၣ်တဂၤ နကဘၣ်တီခိၣ်ရိၣ်မဲတၢ် သုးဖိတဒူၣ်အံၤဒီး သုးခိၣ်ဒီးပှၤမၤသကိးတၢ်တဒူၣ်အံၤလီၤ. အဃိသတးဒီး ယဲယကဲပယီၤသုးခိၣ် ယကိးထီၣ်တၢ်လံ လက်နက်ချ အရှုံးပေး အကုန်လုံး ပစ်သတ်မယ် ကထးသံကဲလီၤ. နအိၣ်လၢယစုပူၤလံ အိၣ်လၢဃိာ်ပူၤလံ အိၣ်လၢဘီၣ်သိၣ်ဃိာ်ပူၤလံ ကခးသုလီၤ. ကဲ ကဲ ယကစးထီၣ်ဂ့ၤလီၤ ယကခိးသု 5 မံးနံးလီၤ သုကမၤယဲၢ်လဲၣ် ဆၢတဲာ် ဖဲ အဝဲသ့ၣ် ကဆၢတဲာ်တၢ်အခါန့ၣ် ပဝဲပဘၣ်ဒဲစုမုၢ်ကွၢ်တၢ်န့ၣ် one two one two three one two one two one one two three one two three ပကဘၣ်ဒဲယါန့ၣ် ပကဘၣ်ဒဲဒဲအကျိသီၣ်န့ၣ် ခွါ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  လၢဒူၣ်ကဆၢတဲာ်တၢ်ဝဲ ကဲ ready ဟ့ၣ်တၢ်ဆၢကတီၢ် one two three ready. အဝဲတဲဟီ တဘၣ်တဲနီတမံၤဘၣ်, ဘၣ်တဲမၤသီၣ်သုနီတဂၤဒံးဘၣ်, 5 မံးနံးလီၤ, လၢနကစၢ်သးပူၤလီၤ, တဘၣ်တဲဘၣ် နကမၤဒ်လဲၣ် မ့မ့ၢ်ကဲခိၣ်နၢ်ဂၤန့ၣ် နဆိကမိၣ်လၢနသးပူၤလီၤ, မ့ၢ် တဲလၢနသးပူၤလီၤ, အိၣ်လၢသးပူၤလီၤ, အိၣ်လၢသးပူၤလၢကဲ ကဲ နဃိတမံၤဝဲလၢပကစးထီၣ်ကျိသီၣ်လီၤ, ပဆိကမိၣ်ဘၣ် ready လီၤ, ကဲ ready, one two three go. မ့ၢ်ကွၢ်လီၤလၢပူၤလီၤ. အဃိသတးဒီး ဝဲဒၣ်တၢ်အံၤ သးဘၣ်စ့ၢ်ကီးအိၣ်လၢယုၢ်ပူၤဒီး နၤယဘၣ်မၤမၤကွၢ် ကဲ ကနၣ်မ့ၢ်ထံလီၤ, ခိၣ်နၢ်တဂၤအံၤ သုးခိၣ်တဂၤအံၤန့ၣ် သးမ့ၢ်မ့ၢ်ဖဲန့ၣ်န့ၣ် သးကဆၢတဲာ်မနုၤန့ၣ် ကနၣ်မ့ၢ်ထံ, သးန့ၣ် ယမ့မ့ၢ်ခိၣ်နၢ်တဂၤန့ၣ် အဝဲဟ့ၣ်ဒိတဲာ်လၢပယီၤအဃိန့ၣ် မ့မ့ၢ်လဲၤဆၣ်နာ်က့ကမၤသံယၤလီၤ. အဃိန့ၣ် ယတလဲၤဆၣ်ဘၣ်, ယကဟ့ၣ်လီၤယသးဒူဒူဒီး ယမ့ၢ်ပူၤဒီးပူၤ မ့ၢ်တပူၤဘၣ်ဒီးယသံ, ယကခးက့ၤတီတီန့ၣ်လီၤ. တၢ်ဘျုး. ယတၢ်ဆိကမိၣ်ဒ်အသရၣ်ယဲလီၤ, ဘၣ်မနုၤဃိလဲၣ်, အကဲဒၣ်, ပတဲလီၤ နစံၣ်အီၤဒီး တမ့ၢ်လၢနကပူၤအံၤဘၣ်, နကသံဒီးတလဲၤလဲၤယၤန့ၣ်, အဃိသတးန့ၣ် ဆိကမိၣ်လၢမ့ၢ်သံဒီးကသံဒၣ်ဝဲဖဲန့ၣ်မး ကဟ့ၣ်လီၤသးယဲလီၤဖဲန့ၣ်. မ့ၢ်လီၤ. လၢပကဲခိၣ်ကဲနၢ်တဂၤ တုၤလၢပဘၣ်ကွၢ်ဆၢၣ်မဲာ်တၢ်န့ၣ် ပဘၣ်ကွၢ်ဆၢၣ်မဲာ်အီၤဒူဒူလီၤ. မ့ၢ်ဘၣ်လၢပဘၣ်ကွၢ်ဆၢၣ်မဲာ်လၢတၢ်ဆီလီၤသူၣ်ဆီလီၤသးအပူၤဒီး ပဘၣ်ကွၢ်ဆၢၣ်မဲာ်လၢတၢ်ဆီလီၤသူၣ်ဆီလီၤသးအပူၤလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်လၢတၢ်ကိၢ်တၢ်ဂီၤအကတီၢ်ဒီး ပဘၣ်ဆၢၣ်မဲာ်ကွၢ်ဆၢၣ်မဲာ်လၢတၢ်ကိၢ်တၢ်ဂီၤအကတီၢ်လီၤ. အဃိန့ၣ်ဒ်ပကဲခိၣ်ကဲနၢ်တဂၤအသိးဒီး တၢ်ခဲလၢာ်ခဲဆ့လၢပဘၣ်ကွၢ်ဆၢၣ်မဲာ်န့ၣ် ပဘၣ်လဲၤကွၢ်, ပဘၣ်ကွၢ်ဆၢၣ်မဲာ်လၢခီဖျိတုၤလၢတၢ်သးကတၢၢ်တစုလီၤမး. ပမၤတၢ်ကုလၢ်ဖးဖီလၢကျဲပူၤတီၤန့ၣ် တမ့ၢ်တၢ်အဂ့ၤလၢ တၢ်ကဲခိၣ်ကဲနၢ်လၢပဖိပလံၤလၢခံ လၢစိၤလၢကဟဲအဂီၢ်ဘၣ်နီၤ. တၢ်ဘျုး. ဘၣ်တဲသးတူၢ်သံကဲလီၤဘၣ်, ကဲလီၤမ့ၢ်ဧါ, တၢ်ဘျုး. ဒဲးဒ်ထံထံ ယဲယၤတဂၤ ယတၢ်ဆိကမိၣ်ယတၢ်ထံၣ် ယမ့မ့ၢ်ဘၣ်ဖုခိၣ်နၢ်တဂၤန့ၣ် ပှၤတဂၤလၢယဖီၣ်စုန့ၣ် တၢ်ချုးသံနီၢ်သးအီၤန့ၣ်စံးတဂ့ၤ, ယမ့ၢ်နခိၣ်နနၢ်, ပှၤလၢအဖီၣ်ယစုတဂၤန့ၣ် နနာ်ယၤစ့ၢ်ဧါ, နမ့ၢ်နာ်ယၤပှဲၤထံ, တၢ်န့ၣ်လီၤ. ပဖီၣ်ဆၢလီၤမ့ၢ်ဧါ, ဒ်န့ၣ်လီၤ, ပဖီၣ်ဆၢလီၤဘၣ်, နဆၢတဲာ်လၢကီၢ်ယၤ ပီၣ်ယဟံၣ်သိးနကခွဲး. မ့မ့ၢ်ယဲဒၣ်လၢ ဖဲတၢ်ဆၢကတီၢ်တအိၣ်ဘၣ်ဆၢ တအိၣ်ဘၣ် လၢတၢ်သံကွၢ်မိၢ်လၢတူၢ်သံသး တူၢ်သံသးဒီး ယဆိကမိၣ်ယၤန့ၣ် ယမ့ၢ်ခိၣ်နၢ်တဂၤ ယမ့မ့ၢ်ဘၣ်ပှၤခိၣ်နၢ်လၢပှၤသ့ၣ်တဖၣ်အကျါန့ၣ် တဒ်သိးကီၢ်ခိၣ်စီၤဘးအူကၠံဘၣ်ယဲ, တဒ်သိးစ့ၢ်ကီးလၢလံာ်စီဆှံပူၤစီၤပီလူးဘၣ်. မ့မ့ၢ်တခီန့ၣ် ယပာ်လီၤသးလၢယကမ့ၢ်ဒ်သိး စီၤပ့းတရူး လၢကမၢကစၢ်ယ့ၣ်ၡူးခရံာ် ဒီးလိၣ်န့ၢ်ဘၣ်က့ၤတၢ်ခွဲးတၢ်ယာ်လၢ မၤဘၣ်က့ၤတၢ်သးခုကစီၣ်န့ၣ် ယဆိကမိၣ်ယၤန့ၣ် ဘၣ်သးဒ်သိး နကဟ့ၣ် surrender တူၢ်ဆူၣ် ဟ့ၣ်လီၤသးဒီး မ့ၢ်ဧါ, အဝဲ သမၢက့ၤတၢ်မၤလၢပမၤမး, လၢခံလီၤဒီး ဘၣ်တဘၣ်ဒီးကဒိးန့ၢ်ဘၣ်တၢ်ခွဲးတၢ်ယာ် တူၢ်သံသးဘၣ်ယဲ, တူၢ်သံသးဘၣ်, တူၢ်သံသးမ့ၢ်ဘၣ်မး, ဆၢတဲာ်ဝဲလၢကဟ့ၣ်လီၤသး, လၢနဆါဟီ, မ့ၢ်ယၤဒ် ဒ်ပဟဲလၢ နီၢ်သးအတၢ်ဂ့ၢ်တၢ်ကျိၤအသိးန့ၣ် အဝဲလံာ်စီဆှံတဲဘၣ်လၢ ပာ်ဆူၣ်နသး ဒ်အဝဲစီၤမိၤၡ့ယူာ်ထီၣ်အစုဒီး စီၤဃံးဒီးစီၤလိာ် အဝဲဖီၣ်ဃာ်အစုစ့ၢ်ကီး အစုထွဲတဂၤအသိးန့ၣ် ယကတဲယဖိယလံၤ အဝဲပှၤလၢအဘၣ်ထွဲတဂၤလၢ အဝဲတၢ်မၤသကိးဒီးလၢအံၤန့ၣ် ပကကွၢ်ဆၢၣ်မဲာ်အီၤလၢတၢ်သးဒူလီၤ. ယၤန့ၣ်ယတၢ်ထံၣ်ယၤန့ၣ်မး ဒ်သိးခိၣ်နၢ်တဂၤန့ၣ် ယဲကီမီကါဖိဒီး လီၤဒုး ဘၣ်ဟဲကီးလၢ သ့ၣ်ညါဘၣ်ကၢ်သရၣ်တဲအီၤဒီး တနၢ်ပၢၢ်လီၤတံၢ်အီၤမး ဘၣ်မနုၤအဃိလဲၣ်. ယမ့ၢ်ကဲခိၣ်နၢ်တဂၤမး မ့ၢ်ဖီၣ်န့ၢ်ယၤ လၢယပှၤဖိန့ၣ်မး ပှၤကဝီၤန့ၢ်နၤလံ ခဲလၢာ်ဘၣ်မး ကၢ်သိး ကၢ်သိးပယီၤမၢပာ်လီၤတၢ်စုကဝဲၤနီၤ ကၢ်သိး ယဲယအဲၣ်ဒိးသ့ၣ်ညါန့ၣ် ကၢ်သိးပယီၤမၢပာ်လီၤတၢ်စုကဝဲၤမ့ၢ်ဧါ ခဲလၢာ် မ့မ့ၢ်ခဲလၢာ်နီၤ ကၢ်သိး အိၣ်ယဘၣ်တဲသကိးဒၣ်ဒီးယပှၤဖိန့ၣ်မ့ၢ်ဧါ တဲဒၣ် ခံဂၤဒီး ယပှၤဖိဒီးအဝဲသ့ၣ်အဲၣ်ဒိးမၤယၤလဲၣ်မး ယကဆၢတဲာ်အီၤ ယကဆၢတဲာ်သ့အီၤ မ့ၢ်ကိးလၢအဝဲ တၢ်ဆၢကတီၢ်မ့ၢ်အိၣ်ယၤသိး ကၢ်သိးနတဲဘၣ် မ့ၢ်အိၣ်ယၤမ့ၢ်န့ၣ်အီၤဒီး တနီၤလၢအဝဲသ့ၣ်ခံဂၤန့ၣ်မး အိၣ်လၢဖိလံၤဧါ ကၢ်သိး ယမ့ၢ်ကဲခိၣ်နၢ်တဂၤဒီး ယကတဲသကိးဒၣ်တမံၤလီၤ ခံဂၤဒီး ယၤဒီးယကဲခိၣ်နၢ်မ့ၢ်ဧါ ယဟီဒီးကလိၣ်ဘၣ်ဒိၣ်လၢညါမး ယပှၤဖိဒီးအဝဲသ့ၣ် ကၢ်သိး မ့မ့ၢ်ယၤဒီး အဝဲကၢ်သိးယၤယပာ်တၢ်စုကဝဲၤ မ့ၢ်လၢယပှၤဖိအဘျဲၣ်ဝဲသ့ၣ်ဧါ အဝဲန့ၣ်အီၤဒုးမၤ အဝဲဖျါလၢတဲသကိးတၢ်ဒီး အကွၢ်မၤသကိးတၢ်ပူၤမး မ့ၢ်ဘျီဒုး မ့ၢ်ဘၣ်လဲၤတဲသကိးတၢ်လၢပယီၤကဲ ဒဲန့ၣ်ပှၤနွံဂၤထံထံဒီး ဒ်လီၤဒ်လီၤမး လီၤလံနၤဝဲ ဃုဆၢဖိဃိးတုၤလၢကတၢၢ်လၢနီၤ 23 စီၤစူၤရံအစီၤပၤဒုၣ်တၢ်ဒီးအံၣ်စရ့လး, ဒီးစူၤရံအစီၤပၤဒုၣ်တၢ်ဒီးအံၣ်စရ့လး, ဒီးကူၣ်လိာ်အသးဒီးအခ့အပှၤ, ဒီးစံးဝဲဒၣ်, ယသူၣ်ဒဲအလီၢ်ကအိၣ်ဖဲအံၤဖဲန့ၣ်လီၤ. ဒီးယွၤအပှၤကညီမၢလီၤတၢ်ဆူအံၣ်စရ့လးအစီၤပၤ, ဒီးစံးဝဲဒၣ်, ယလီၢ်ပလီၢ်နသးဒ်သိးနသုတလဲၤပူၤကွံာ်အလီၢ်ဖဲန့ၣ်တဂ့ၤ. အဂ့ၢ်ဒ်အံၤ, ပှၤစူၤရံဖိဟဲလီၤဖဲန့ၣ်လီၤ. ဒီးအံၣ်စရ့လးအစီၤပၤမၢလီၤတၢ်ဆူတၢ်အလီၢ်လၢ ယွၤအပှၤကညီစံးဘၣ်အီၤလၢအဂ့ၢ်အကျိၤ, ဒီးဒုးတိၢ်အသးလၢအီၤ, ဒီးပလီၢ်အသးဖဲန့ၣ်ထဲတဘျီခံဘျီဧိၤတမ့ၢ်ဘၣ်. ဒီးစူၤရံအစီၤပၤသူၣ်ကိၢ်သးဂီၤလၢတၢ်တမံၤန့ၣ်အဃိ, ဒီးကိးန့ၢ်အခ့အပှၤ, ဒီးစံးဘၣ်အီၤ, ပှၤလၢပကျါလၢအအိၣ်ဝဲလၢအံၣ်စရ့လးအစီၤပၤအဂီၢ်ဖဲလဲၣ်တဂၤလဲၣ်န့ၣ်, သုတဒုးနဲၣ်ဘၣ်ယၤဘၣ်ဧါ. ဒီးအခ့အပှၤတဂၤစံးဘၣ်, စံးဝဲဒၣ်, တအိၣ်ဘၣ်နီတဂၤဘၣ်. ယကစၢ်စီၤပၤဧၢ, မ့ၢ်ဝံအလံၤၡါလၢအအိၣ်ဝဲလၢအံၣ်စရ့လးအကျါတဂၤန့ၣ်, စံးဘၣ်အံၣ်စရ့လးအစီၤပၤလၢတၢ်ကတိၤလၢနကတိၤတၢ်လၢနဒၢးပူၤလီၤ. ဒီးစံးဝဲဒၣ်, လဲၤတၢ်, ဒီးမ့ၢ်အအိၣ်ဖဲလဲၣ်ဖဲလဲၣ်န့ၣ် ကွၢ်တက့ၢ်. ဒ်သိးယကမၢလီၤတၢ်ဒီးဟဲစိာ်အီၤလီၤ. ဒီးပှၤစံးဘၣ်အီၤ, ကွၢ်ကွၢ်, အိၣ်ဝဲလၢဒိးသၣ်အပူၤလီၤ. ပဒိးသန့ၤပသးလၢတၢ်အိၣ်ဖှိၣ်, တၢ်ပၢဆှၢရဲၣ်ကျဲၤအလံာ်နဲၣ်ကျဲ, လံာ်ဝဲန့ၣ်အီၤန့ၣ် ဝဲပဖီၣ်လၢပတၢ်အိၣ်ဖှိၣ်သးပှၢ်လၢပရ့ထီၣ်နွံဂၤန့ၣ်အကျါ, ဒီးပဆီလီၤဝဲတၢ်အိၣ်ဖှိၣ်နွံဂၤန့ၣ်အကျါန့ၣ်ဝဲဒၣ် ပှၤပၢၤလီၢ်ဆ့ၣ်နီၤ, ဒီးပှၤဃုာ်တၢ်လဲၤနဲၣ်ရွဲၣ်, ဒီးအိၣ်ဒီးဃုာ်တၢ်လဲၤဝဲၤကျိၤဝဲၤဒ့လၢတၢ်တီခိၣ်ရိၣ်မဲလၢပှၤနွံဂၤန့ၣ်, ပှၤနွံဂၤန့ၣ်အတပီၢ်ပူၤ, ဝံၤဒီးလၢအဖီလာ်န့ၣ် လီၤဝဲလၢပှၤဟံၣ်ဃီဖးန့ၣ်, ပှၤဟံၣ်ဃီဖးန့ၣ်အိၣ်ဝဲသရၣ်, တၢ်အိၣ်ဖှိၣ်သရၣ် လၢတၢ်အိၣ်ဖှိၣ်သရၣ်ဒိၣ်, အဝဲသ့ၣ်ခံဂၤဟံၣ်ဃီဖး, ဒ်န့ၣ်အသိး ပတၢ်အိၣ်ဖှိၣ်သးပှၢ်လၢအညါပှၢ်တဂၤန့ၣ် ပာ်ဃုာ်လၢပှၤဟံၣ်ဃီဖးအကျါန့ၣ်, ပတဖျိးအီၤဘၣ်, ပတပာ်ကပၤအီၤ, ပပာ်အီၤလၢတၢ်အိၣ်ဖှိၣ်သးပှၢ်အကျါန့ၣ်, ဘၣ်ဆၣ်က့ ပပာ်လၢတၢ်အိၣ်ဖှိၣ်သးပှၢ်လၢဟံၣ်ဃီဖး, ဒီးတၢ်အိၣ်ဖှိၣ်ကိးဆၢကတီၢ်ဒီး ဟဲဝဲတတုၤလၢကီၢ်တီၤဒဲးလီၤ. ခီဖျိလၢတၢ်ပှၢ်လၢတၢ်သိချ့ ဒီးလံာ်စံးဘၣ်စၢ်လီၤတစဲးအဃိသတး, မ့မ့ၢ်လၢဝဲပပာ်လီၤတဂၤ ပှၤနွံဂၤန့ၣ် ပှၤန့ၣ်အဝဲတၢ်အိၣ်ဖှိၣ်သးပှၢ်အမၤတၢ်, အမၤကၤဘၣ် အိၣ်ဒီးအမၤကၤ, ဒီးဖဲန့ၣ်န့ၣ်တဆီန့ၣ် အိၣ်ဝဲဒီးပအိၣ်ဒီး ဝဲၤကျိၤဝဲၤဒ့ကစၢ်ဒၣ်ဝဲလၢအမ့ၢ်ဝဲတၢ်အိၣ်ဖှိၣ်ပိာ်မုၣ်ကရၢ, တၢ်ဆၢကရၢ အကရၢဒၣ်ဝဲစုာ်စုာ် ဒီးအိၣ်ဃုာ်ဒီး အတၢ်အခိၣ်အနၢ် တၢခံခဲလၢာ် အိၣ်ဃုာ်ဒီးပၢဆ့တၢခံခဲလၢာ် ဒီးပှၤစဲးဆ့ခဲလၢာ်, ဒီးလွံၢ်လါတဘျီ ပထံၣ်လီၤသကိး ပလူၤဖီၣ်လီၤန့ၣ် တၢ်ဖံးတၢ်မၤလၢပဝဲၤကျိၤဝဲၤဒ့သ့ၣ်တဖၣ်န့ၣ် ပမၤ ဒီးပတဲသကိးလၢအဂ့ၢ်, ဒီးနံၣ်ကတၢၢ်လီၤ ပဆီၣ်ဝဲလီၤလၢ ဃုထံၣ်သ့ၣ်ညါလီၤလၢ တၢ်ဂ့ၢ်လၢ လွံၢ်လါတဘျီ လွံၢ်လါတဘျီစုာ်စုာ်လၢပဆီလီၤပာ်လီၤ ပမၤမ့ၢ် ပမၤမ့ၢ် တကတီၢ်ဘၣ်ထဲလဲၣ်, တကတီၢ်ဘၣ်ထဲလဲၣ် ပဘၣ်ဘှီဂ့ၤဒီးမနုၤလဲၣ်, ဒီးနံၣ်ကတၢၢ်န့ၣ် ပတဲသကိးလီၤလီၤဆီဆီတဘျီလီၤ, လၢနံၣ်ကတၢၢ်လၢ ပကစီၤဖီအဂီၢ်န့ၣ် တၢ်သ့ၣ်တဖၣ်န့ၣ် ပဆီလီၤပာ်လီၤ ဒီးအဂၤတမံၤန့ၣ် တၢ်အိၣ်ဖှိၣ်တဘျီလၢ်လၢ်လၢ ပတဲသကိးလၢ ပဆၢမုၢ်မၤစၢၤ ပဆၢတဲာ်အီၤန့ၣ် တၢ်ဂ့ၢ်လၢ ပဆၢတဲာ်အီၤလၢ ပကယူးဝဲဆၢကတီၢ်စံးရၣ်လဲၣ်, ခံနံၣ်ဧါ တနံၣ်ဧါ, ကဲတၢ်ဂ့ၢ်ဝဲန့ၣ် ယတုၤလၢနံၣ်ကတၢၢ်န့ၣ် ဟဲအိၣ်ဒီးလီၤန့ၣ် လၢန့ၣ်ဘၣ်, လၢပတၢ် ပကမံဒံးတၢ်အိၣ်ဖှိၣ်ဆၢတဲာ် လၢခံနံၣ်န့ၣ် နံၣ်ကတၢၢ်တၢ်အိၣ်ဖှိၣ်လီၤန့ၣ် တၢ်ခံနံၣ်ဝဲအတီၢ်ပူၤန့ၣ် ပှဲၤလံ, မ့ၢ်ပမၤကဆှီတၢ်, ပကဆဲးမၤဒံးဧါ တမၤလၢၤဘၣ်, ပတဲသကိးလၢပမၤတိၢ်တၢၢ်, ဒီးပဆဲးရဲၣ်လၢအဂၤတၢ်ဂ့ၢ်အဂၤ, ဒ်သိးပကတဲသ့မးအသိး လၢပတၢ်အိၣ်ဖှိၣ်န့ၣ် ပသးကမၣ်ပျဲကဒဲး, ပျဲကဒဲး calendar, ပဝံၤသံတဘျုးနံၣ်လံ, တဘျုးနံၣ်လီၤ, စီၤခီကိးမုၢ်နံၤပျဲကဒဲးဂၤတဒဲး တၢ်တၢ်တၢ်မၤတကဲအလီၤလီၤ, လီၤ နံၣ်ကတၢၢ်မဟါကလီၤ ပထၢၣ်လီၤပတံၤတံၤလီၤ, မၤတဲတၢ်လၢပလၢကိးလီၤလၢပတံၤတံၤလီၤ, ပတမၤလၢၤဘၣ် ပဆၢတဲာ်လီၤလၢကီၢ်, လၢကဝီၤမၤလၢ ဟ့ၣ် ကတဲလၢပစီၤထွဲသကိးလီၤ, မ့ၢ်တၢ်တခါဃီန့ၣ်လီၤ. ဒီးအဂၤတမံၤအံၤန့ၣ် ပအိၣ်ဃုာ်ဒီး တၢ်ဆီၣ်ထွဲလၢထံလီၢ်ကီၢ်ပူၤ အန့ၣ်ပဒိၣ်ဒီးတၢ်ကမံးတံာ်တဖု, ဒီးအိၣ်ဒီးပၢဆ့ အိၣ်ဒီးပှၤစဲးဆ့ခဲလၢာ်, ဒီးပဆှၢအီၤ ပဆှၢအီၤက့ၤအဂီၢ်န့ၣ် ပတၢ်အိၣ်ဖှိၣ်ဆၢတဲာ် ပကမံးတံာ်ဖိန့ၣ် ပအိၣ်ဖှိၣ်ဆၢတဲာ်လၢ ပဆှၢတၢ်လီၢ်ဖဲလဲၣ်ဖဲလဲၣ်, ဒီးဘၣ်မူဘၣ်ဒါန့ၣ် ပဘၣ်က့ၤကွဲးန့ၢ်ပှၤလၢလံာ်စံးဘျုးစံးဖှိၣ်ဖိတဘ့ၣ် ဖဲဒၣ်တဘ့ၣ် မ့ၢ်တတုၤန့ၣ်, မ့ၢ်တုၤဒီး ပဖးဖျါထီၣ်လၢပတၢ်အိၣ်ဖှိၣ်, ပတဲတၢ်အိၣ်ဖှိၣ်ဖိအမဲာ်ညါ, န့ၣ်လီၤ ကဲထီၣ်တၢ်သူၣ်မုာ်သးမုာ် ဒီးပတၢ်အိၣ်ဖှိၣ် ဘၣ်ဃးလၢ တၢ်မၤစၢၤစ့အက့ၢ်အဂီၤဝဲန့ၣ် ပတၢ်တန့ၢ်လၢတနံၤန့ၣ် လဲၤထီၣ် ကတဲလၢအါထီၣ်ကွံာ်လၢအကၢ်လီၤဒိၣ်လီၤ. 4 လါတီတီန့ၣ် ပဟ့ၣ်ဘၣ် dollar 60,000 4 လါ လွံၢ်ပာ်ပာ်လၢ 4 လါတီတီ ပဆှၢအီၤ အိၣ်လၢတမံၤဒ်အံၤ တၢ်ဆီလီၤပာ်လီၤလီၤတံၢ်လီၤဆဲး ဒီးအိၣ်ဒီးအိၣ်ဃုာ်ဒီးတၢ်ဒုးသ့ၣ်ညါအုၣ် တၢ်အိၣ်ဖှိၣ်ဖိသ့ၣ်တဖၣ်ခဲလၢာ် ကီၢ်စ့ၢ်ကီးတဘျီဒဲး ဒ်သိးပတၢ်အိၣ်ဖှိၣ်ဆၢတဲာ်လၢအကျိၤအကျဲတၢ်လၢအသိး ဒီးမ့မ့ၢ်ပကျိၤဝဲၤဒ့ အဂၤတဂၤဒ်အံၤ ပဆီလီၤအသိးလၢအဝဲသ့ၣ်ဘၣ်ဝဲဒီး 4 လါတီတီတၢ်အိၣ်ဖှိၣ်န့ၣ် ပက့ၤပာ်ဖျါထီၣ် နံၣ်ကတၢၢ်လီၤ ပက့ၤကွၢ်ကဒါက့ၤလီၤ ဒ်သိးပတဲပက ဆီတလဲအိၣ်ဒီးဆီတလဲ ပတၢ်ရဲၣ်တၢ်ကျဲၤပဆီလီၤပာ်န့ၣ် အိၣ်ဒၣ်ဝဲန့ၣ်လီၤ. တဲမုၢ်ကီၢ်မုၢ်ကီၢ်နတဲတၢ်လဲၣ် တၢ်အိၣ်ဖှိၣ်သရၣ်ဟဲဆူဧါ. တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤဆူ တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤဆူနီၤ ပၢၤလီၢ်ဆ့ၣ်နီၤလၢပပာ်ထၢကွံာ်ဒီးတၢ်အိၣ်ဖှိၣ်သးဝးနွံဂၤန့ၣ် တၢ်အိၣ်ဖှိၣ်အဘၣ်မၤတၢ်နွံဂၤ တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤန့ၣ်မတၤလဲၣ်. သ့ၣ်ထီၣ် အန့ၣ်ကပတဲလၢအကၢ်မ့ၢ်လီၤ မ့ၢ်အကၢ်တဂၤတဂၤလၢအလီၢ်ကျဲဒ်ယဲယဖီၣ်ဒီး ပှၤပၢၤစ့သ့ၣ်ယါန့ၣ်လီၤ. ပကတဲလၢသ့ၣ်ထီၣ်သးပှၢ် ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်တၢ်ပှၤန့ၣ် ပှၤကိးလၢ နွံဂၤ နွံဂၤန့ၣ် တၢ်အိၣ်ဖှိၣ်သးပှၢ်မၤတၢ်မး တၢ်အိၣ်အသးအါအါအဃိန့ၣ် မၤတၢ်နွံဂၤ ပၢၤလီၢ်ဆ့ၣ်နီၤ တၢ်အိၣ်ဖှိၣ်မၤတၢ်နွံဂၤ မုၢ်ကီၢ်မး လၢဖးလၢ်တဆီန့ၣ် ဝဲဒၣ်ပှၤအံၣ်ကွံာ်ဖး, ပှၤအံၣ်ကွံာ်ဖးန့ၣ် တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်စဲးခံအီၤန့ၣ် ဖးလၢ်, တၢ်အိၣ်ဖှိၣ်သရၣ်, ဒီးတၢ်အိၣ်ဖှိၣ်သရၣ်စဲး အဂၤတမံၤ, အဂၤတမံၤန့ၣ် ပှၤပၢၤလီၢ်ဆ့ၣ်နီၤဒီး ပှၤတၢ်အိၣ်ဖှိၣ်သးပှၢ်နွံဂၤ အကျါဖဲန့ၣ်န့ၣ် အဘၣ်ဃုာ်ဒီးနဲၣ်ရွဲၣ်ပာ်ကမီၤနီၤ, နဲၣ်ရွဲၣ်ပာ်ကမီၤ, လဲၤသးပၢဆှၢကမံးတံၢ်, မံးတံၢ်, ပာ်ကမံးတံၢ်, တၢ်အိၣ်ဖှိၣ်သရၣ်န့ၣ် ဝဲပတၢ်အိၣ်ခံဂၤ, ပှၤဟ့ၣ်ကူၣ်တၢ်န့ၣ် အိၣ်ဝဲဖဲအံၤ ယဆိကမိၣ်တၢ်ခါန့ၣ် တကွဲးယဲဘၣ်လီၤ, တကွဲးယဲယၤန့ၣ်, တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်တဖၣ်, တၢ်အိၣ်ဖှိၣ်သရၣ်တဖၣ်, အဖးလၢ်ဒီးအိၣ်ဝဲဝဲၤကျိၤဝဲၤဒ့တၢ်န့ၣ် အိၣ်ဝဲအိၣ်ဝဲဝဲၤကျိၤစၢၤ လၢအဝဲဝဲၤကျိၤဝဲၤဒ့အဖးလၢ်န့ၣ် ပဝဲဒၣ်အဝဲဒၣ်အက့ၢ်အဂီၤ ပၢၤစ့ဝဲစ့စ့တၢ်လီၤ, ဝဲၤကျိၤတဖၣ်, ရှဲကစီၣ်တၢ်ယတဲ, ပှၤပၢၤစ့န့ၣ်လၢတဖးလၢ်, ပှၤပၢၤစ့န့ၣ်, ပှၤပၢၤစ့န့ၣ်အိၣ်ဖဲလီၤ, အိၣ်ဖဲခဲလၢာ်လီၤ, အိၣ်လၢတၢ်ဝဲၤကျိၤဝဲၤဒ့အကျါဖဲခဲလၢာ်လီၤ, ဖဲန့ၣ်တၢ်အိၣ်ဖှိၣ်အိၣ်, ပှၤမုၢ်ကရၢအိၣ်, အဘၣ်မူဘၣ်ဒါဖဲန့ၣ်အိၣ်လၢအကျိၤဒၣ်ဝဲခဲလၢာ်လီၤ. ဝဲၤကျိၤန့ၣ်အိၣ်ဒၣ်ဝဲဒီး EC စုစည်းဒၣ်ဝဲ, ကိးဝဲလၢ EC ဒ်နသ့ၣ်ညါ, အိၣ်ဒၣ်အကမံးတံာ်အမူခိၣ်ဒၣ်ဝဲ, အိၣ်ဒၣ်က့ၤလီၤခဲလၢာ်လီၤ. ဖဲန့ၣ်အဂၤတမံၤဝဲပတၢ်လီၤဆီလၢပတၢ်အိၣ်ဖှိၣ်သရၣ်ဖဲခံဂၤန့ၣ် ပပာ်အီၤဖဲန့ၣ်န့ၣ် တမ့ၢ်လၢတၢ်ဂ့ၢ်အပူၤ မ့ၢ်တၢ်ဂ့ၢ်လၢအဝဲဘၣ်ဒုးဘၣ်ဒါ လၢဘၣ်ဃးလၢတၢ်အိၣ်ဖှိၣ်အဂ့ၢ်အဝီသ့ၣ်တဖၣ်ခဲလၢာ်န့ၣ် ပတဒုး, ပကတဲန့ၣ်မး ရှဲရှဲဖိဖိတဒုးကိၢ်ဒုးဂီၤဘၣ်. ပကဘၣ်တဲသကိးတၢ်ဒီး ပဝဲပနွံဂၤအံၤ ဒီးပမၤသကိးတၢ်, ပရဲၣ်ကျဲၤဒ်လဲၣ် ပကမၤဒ်လဲၣ်, တၢ်အိၣ်ဖှိၣ်တဘျီစုာ်စုာ်န့ၣ် အဝဲသ့ၣ်ခံဂၤဟ့ၣ်ကူၣ်ဘၣ်ဝဲ ဝဲပတၢ်လဲၤခီဖျိအိၣ်ကါအံၤလီၤ. ဒီးမ့ၢ်ဒ်အံၤဒ်ကဂ့ၤဧါလဲၣ်, ဘၣ်မနုၤလဲၣ် အဝဲသ့ၣ်အဘၣ်ဒုးဘၣ်ဒါလၢ တၢ်မၤကျိၤကျဲန့ၣ် အါန့ၢ်ဒံး ဝဲပတၢ်အိၣ်ဖှိၣ်သးပှၢ်တကျါန့ၣ်, န့ၣ်အဃိသတး ဝံသးစူၤ အဝဲပိာ်မုၣ်ဝဲၤကျိၤ သးစၢ်ဝဲၤကျိၤ ခးတၢ်ဝဲၤကျိၤ လံာ်လဲၢ်ဘၣ်, လၢခဲလၢာ်လီၤ. လၢတၢ်ဆီလီၤပာ်လီၤလၢပဂီၢ်ဖဲန့ၣ် အိၣ်ကိးကျိၤန့ၣ်လီၤ. ပတၢ်အိၣ်ဒံးမနုၤလဲၣ်, လံာ်လဲၢ်အိၣ် သးစၢ်ခးတၢ် လံာ်လဲၢ်ပိာ်မုၣ်ရၢ တၢ်အိၣ်ဖှိၣ် တၢ်သးခုကစီၣ်, တၢ်သးခုကစီၣ်, မ့ၢ်ဘျီသရၣ်သမါအိၣ်မ့ၢ်ဧါ, သရၣ်သမါအိၣ်, သရၣ်သမါ, မ့ၢ်ဘျီ ပတၢ်အိၣ်ဒံးလၢကရူၢ် ခံကရူၢ်, ကရူၢ်, ကရူၢ်လၢဝဲၤကျိၤကျါလၢ်, မ့ၢ်ဝဲၤကျိၤကျါ, ကရူၢ်လၢဝဲၤကျိၤကျါလီၤ. ဝဲၤကျိၤကျါ နာ်သက့တၢ်ဟူးတၢ်ဂဲၤလၢဘၣ်ထွဲက့ၤသးဒီးတၢ်သးခုကစီၣ် တၢ်ဖံးတၢ်မၤ, ပဟးဘါသကိးယွၤလၢ ကရူၢ်လၢဟးဘါသကိးယွၤလၢပှၤဟံၣ် ကရူၢ်လၢဝဲၤကျိၤပူၤ, ကဲ တၢ်မနုၤအဒ့လဲၣ်, တအိၣ်ဘၣ် တအိၣ်ဘၣ် အိၣ်တဖုတိလီၤဘၣ်, အဝဲ လၢပှၤပလီၢ်ဆ့ၣ်နီၤ တၢခံကိးဂၤသ့ၣ်ညါဘၣ်နီၤ, ပှၤပလီၢ်ဆ့ၣ်နီၤနဲၣ်ရွဲၣ်, ပှၤပၢၤစ့, ပှၤစဲးစ့အိၣ်ဖဲယၤ, ပှၤစဲးစ့အိၣ်နီၤ. တအိၣ်အါထီၣ်လွံၢ်ဂၤဘၣ်, ဖဲန့ၣ်အကျါန့ၣ် အဝဲဖီၣ်မူဒါဖဲန့ၣ်ခဲလၢာ်လီၤ. ဖဲန့ၣ်အိၣ်တရံးအတၢ်မူဒါလၢ ဘၣ်ဃးလၢတၢ်အိၣ်ဖှိၣ်တၢ်ဖံးတၢ်မၤန့ၣ် တၢ်နွံဂၤအကျါအံၤ Top 7, top 5, top 7 ပှၤဒိၣ်နွံဂၤ, နွံဂၤ အဝဲတဲ, အိၣ်ကိးပှဲၤလီၤ. အဃိန့ၣ် လၢတၢ်ဟ့ၣ်နီၤဟ့ၣ်ခီလိာ်ပသးန့ၣ် လ့ခၢၣ် ဒၣ်ဝဲလ့ခၢၣ်န့ၣ် အ structure န့ၣ် ဟဲဝဲဒ်အံၤလီၤ. အဃိန့ၣ် ဘၣ်ဒဲးန့ၢ်ဆူကဲသိးမိၢ်အဂီၢ်န့ၣ် ready go. ကမၣ်တစဲးဖိလံ, ကမၣ်တစဲးဖိလံ, ready, water, ready, go. ကတၢၢ်ကတၢၢ်ဒ်သိးလီၤ. ကဲ, ပတလဲၤကိးဖုဒဲးဘၣ် ခီဖျိလၢပတၢ်ဆၢကတီၢ်ဖီခိၣ် ပတလဲၤကိးဖုဒဲးတန့ၢ်ဘၣ်. အဃိန့ၣ် ပကဘၣ်လဲၤလၢတၢ်အိၣ်ဖှိၣ်လၢအတဒ်သိး ဒီး အဝဲလ့ခၢၣ်အတၢ်အိၣ်သူၣ်ထီၣ်ဆီလီၤဘၣ်တရၢၢ်န့ၣ်န့ၣ် ပကတဲသကိးတၢ်တရၢၢ်လီၤ. အဃိန့ၣ် မုၢ်ကီး ပသရၣ်ဖိတကၠိ အဝဲကဟဲထီၣ်ဘၣ်သးက့အဃိန့ၣ် ဘၣ်သ့ၣ်သ့ၣ်န့ၣ် အ structure န့ၣ် အကလီၤဆီဒီးတၢ်ခါအံၤတကဲဝဲ ဟဲတဲပၠးဝဲက့ အဒိန့ၣ်န့ၣ် နတၢ်န့ၣ် နကဆီလီၤဖဲဂၤကကလီၤ. တၢ်န့ၣ် ပဝဲဒၣ် မ့ၢ်ပတၢ်အိၣ်ဖှိၣ်န့ၣ် ပှၤပလီၢ်ဆ့ၣ်နီၤန့ၣ် အဝဲ ပဆီလၢတၢ်အိၣ်ဖှိၣ်သရၣ် လၢဆီလီၤ.